က့ၤကစၢ်ယွၤဒိၣ်မးလၢအပာ်မူဒံးပှၤ, ဒီးပစံးဘျုးက့ၤ ပဒီပုၢ်ဒီဝဲၢ်လၢမၤသကိးတၢ်ကိးဂၤဒဲးလၢအအဲၣ်ဘၣ်ကစၢ်ယွၤ, ဒီးပစံးဘျုးက့ၤယွၤအပှၤဂီၢ်မုၢ် လၢတၢ်လီၢ်တဒ်သိး တၢ်ဆၢကတီၢ်တဒ်သိးကိးဂၤဒဲးလၢအအဲၣ်ဘၣ်ကစၢ်ယွၤအဃိ ယွၤအတၢ်ဆိၣ်ဂ့ၤလၢတၢ်ကတဲာ်ကတီၤတနံၤအံၤ ပကထံၣ်အီၤ ဒီးပကမၤန့ၢ်အီၤ မ့ၢ်ပတၢ်ဆၢဂ့ၤဆၢဝါသ့လၢမုၢ်ဂီၤနၣ်ရံၣ် လၢကစၢ်ယ့ၣ်ၡူးခရံာ်အမံၤန့ၣ်လီၤ. တဂီၤအံၤန့ၣ် ပကအိၣ်သကိးလီၤပသးလၢတၢ်ဂ့ၢ်အခိၣ်တီဖိလၢအမ့ၢ်ဝဲဒၣ် ယွၤကိးက့ၤပှၤလၢ ကပာ်စီဆှံက့ၤပှၤအဂီၢ်, ယွၤကိးက့ၤပှၤလၢကပာ်စီဆှံက့ၤပှၤအဂီၢ်, ပဃ့တၢ်ဆိၣ်ဂ့ၤမး. တၢ်ဘၣ်တ့ခဲလၢာ်ကစၢ်ပပၢ်သးဘိ, မုၢ်ဂီၤနၣ်ရံၣ်ပဒိးန့ၢ်ဘၣ်တၢ်ခွဲးတၢ်ယာ်လၢ ပကမၤလိကစၢ်ယွၤအကလုၢ်ကထါ, 1 သ့းစၤလနံ အဆၢဒိၣ် 4 ဆၢဖိ 7 ဒီး 8 လီၤ. မၤလိအီၤတသ့ဘၣ်, နၢ်ပၢၢ်အီၤတထီၣ်ဘးဘၣ်. အဂ့ၢ်ဒ်အံၤ, ပှၤလၢအကွဲးကစၢ်ယွၤအကလုၢ်ကထါမ့ၢ်ယွၤအသးစီဆှံလီၤ. အဃိဒီးပှၤကွဲးတၢ်လၢအမ့ၢ်ယွၤ, ယွၤအသးစီဆှံအံၤ ကဒုးနၢ်ပၢၢ်ပှၤဝဲသ့ၣ်ကိးဂၤဒဲးဒ် နအဲၣ်ဒိးဒုးနၢ်ပၢၢ်ပှၤကသ့အဂီၢ်, မ့ၢ်ပတၢ်လိၣ်ဘၣ်ဒီးကွဲမုာ်နၤ, ဒီးတၢ်ရဲၣ်တၢ်ကျဲၤဒီးတၢ်ဟ့ၣ်ခီဟ့ၣ်နီၤလၢမုၢ်ဂီၤနၣ်ရံၣ် ကမ့ၢ်ဒၣ်ဝဲယွၤအသးစီဆှံဟ့ၣ်ခီဟ့ၣ်နီၤတၢ် ဒီးပာ်လီၤတၢ်လၢကစၢ်စုပူၤလၢ်လၢ်ဆ့ဆ့, ခီဖျိယ့ၣ်ၡူးခရံာ်အမံၤလီၤ ပၢ်လၢမူခိၣ်, အၤမ့ၣ်. ကစၢ်ယွၤအကလုၢ်ကထါဒုးတဲဝဲဒၣ်, အဂ့ၢ်ဒ်အံၤ, တမ့ၢ်ဘၣ်ယွၤကိးက့ၤပှၤဆူတၢ်အဲၣ်တလ့ၢ်အဲၣ်တဘီအပူၤဘၣ်, မ့ၢ်ဆူတၢ်စီဆှံအပူၤလီၤ. ထဲပဖးကွၢ်ဒီးပနၢ်ပၢၢ်သ့လီၤမ့ၢ်နီၤ, ပတမ့ၢ်တတဲတၢ်နီတမံၤလၢဘၣ်ဃးဒီးတၢ်ဂ့ၢ်ဝဲအံၤနာ်က့, ပနၢ်ပၢၢ်သ့လံ, ယိယိဖိလီၤ. ပကျဲကမၣ်, ကစၢ်ယွၤဟဲကိးက့ၤပှၤ, ကိးက့ၤပှၤဒ်သိး ကမၤစီဆှံပှၤ, ဒ်သိးတၢ်တမံၤဃီဒီးအဝဲ, ဝံၤဒီးကပာ်ပှၤလၢအအိၣ် လၢတၢ်မူလီၤထူလီၤယိာ်, ပနၢ်ပၢၢ်သ့လီၤ. အဃိဒီး ပတၢ်အိၣ်မူန့ၣ် ကစၢ်ယွၤတ့လီၤပဝဲသ့ၣ်လၢ သးသမူနီၢ်ခိဒီးနီၢ်သးအဃိဒီးကိးဝဲဒၣ်ပဝဲသ့ၣ်လၢပှၤကညီ, ဒီးအတၢ်တ့လီၤဝဲတၢ်ပညိၣ်န့ၣ်မ့ၢ်ဒၣ်ဒ်သိး ဒ်အဝဲစီဆှံအသိး, ပဝဲသ့ၣ်စ့ၢ်ကီး ပကစီဆှံတမံၤဃီဒီးအဝဲလီၤ. အဝဲန့ၣ်မ့ၢ်ဝဲဒၣ်ယွၤအတၢ်ပညိၣ်ဒီးအတ့လီၤပှၤလီၤ. မ့မ့ၢ်ဆၣ်ဖိကီၢ်ဖိန့ၣ်တ့လီၤဒၣ်ဝဲနီၢ်ခိဒီးနီၢ်သး, အဃိဒီးတနံၤညါအံၤပဝဲသ့ၣ်န့ၣ် ပမ့ၢ်အိၣ်ဒၣ်ထဲနီၢ်ခိဒီးနီၢ်သးန့ၣ် ပမ့ၢ်ဒၣ်ဆၣ်ဖိကီၢ်ဖိလီၤ. ဘၣ်ဆၣ်ပဝဲသ့ၣ်ပတၢ်န့ၣ် တၢ်မူအသါလၢမ့ၢ်ဝဲဒၣ်သးသမူအိၣ်တခါအဃိဒီး ကိးဝဲဒၣ်ပှၤလၢပှၤကညီန့ၣ်လီၤ. ဘၣ်ဆၣ်သနာ်က့ဒီး တၢ်ခံအစိကမီၤန့ၣ် အသဟီၣ်ဆူၣ်, မၤတံာ်တာ်ပှၤကညီတုၤဒၣ်လဲာ်, တၢ်ဘၣ်တ့အကစၢ်န့ၣ်တအိၣ်ဘၣ်, မ့ၢ်ဒၣ်ပကဲထီၣ်ဒၣ်ပသးလၢအတၢ်တၢ်လီၤ. အဃိဒီးပအိၣ်ဒၣ်နီၢ်သးဒီးသးသမူလီၤ. အဃိဒီးအဝဲသ့ၣ်မ့ၢ်ကတိၤတၢ်န့ၣ် ဆၢဂ့ၤဆၢဝါလီၤဒၣ်အသး, မ်သုကဘၣ်ဘျုးဘၣ်ဆိၣ်ဂ့ၤ နီၢ်ခိဒီးနီၢ်သးခံမံၤလၢာ်တက့ၢ်. ပမ့ၢ်လဲၤလၢဖဲလဲၣ်ဖဲလဲၣ်န့ၣ် အဝဲသ့ၣ်တဲဒၣ်ဝဲဒ်န့ၣ်လီၤ. ကိုယ်စိတ်နှစ်ဖြာ ကျန်းမာချမ်းသာကြပါစေ. ဆၢဂ့ၤဆၢဝါဝဲ, ဘၣ်မနုၤအဃိလဲၣ်, တၢ်ခံအစိကမီၤမၤတံာ်တာ်ဃာ်အဝဲသ့ၣ် တသ့ၣ်ညါဝဲဒၣ် သးသမူ လၢပမ့ၢ်ဝဲဒၣ်ပှၤကညီလၢယွၤတ့လီၤပှၤ ဒ်ပကစီဆှံတမံၤဃီဒ်သိးယွၤအသိးန့ၣ်တသ့ၣ်ညါဘၣ်. အဃိဒီးတချုးလၢကစၢ်ယွၤကိးက့ၤဒံးပှၤအခါန့ၣ် ပသးသမူန့ၣ်မၤသးဒ်လဲၣ်. ပသးသမူန့ၣ်လဲၤတၢ်လၢတၢ်ခံးဒီးတၢ်ဘှံးဝဲဒၣ်, မၤဝဲဒၣ်အသးဒ်သိးသိလၢပှၤကွၢ်အီၤတအိၣ်, ဒီးလီၤပြံလီၤပြါဝဲဒၣ်ဒိၣ်မးလီၤ. အဝဲအံၤန့ၣ်မ့ၢ်ဝဲဒၣ်ပသးသမူနီၤ. ဒီးပနီၢ်သး, ပနီၢ်သးန့ၣ် တၢ်အဂ့ၤတအိၣ်လၢအပူၤနီတခါ, အိၣ်ဒၣ်ထဲတၢ်အၢလီၤ. အိၣ်ဒၣ်ထဲအဲၣ်ဒိးကုၢ်အၢတၢ်လီၤ. ပှၤဂ့ၤန့ၢ်ပှၤဒီးပကွၢ်တလိၤဘၣ်, ပအဲၣ်ဒိးဂ့ၤန့ၢ်ပှၤညီဒီးပမၤတသ့စ့ၢ်ကီးဘၣ်. ပကွၢ်ပှၤဒီးတလိၤ ပမၤဒီးတသ့, ဘၣ်ပတအိၣ်လၢတၢ်လီၢ်ဒီး ပဟးတၢ်လီၢ်သီတတီၤ, ဒ်သိးအံၤလီၤ. နီၢ်သး, နီၢ်သး, ဒ်န့ၣ်အသိးပနီၢ်ခိ, ပနီၢ်ခိန့ၣ် ဟးသးကွံဒၣ်ဟီၣ်ခိၣ်လီၤ. တၢ်လၢပထံၣ်အီၤလၢပမဲာ်န့ၣ် ပသးကွံအီၤ, တၢ်လၢပအီၣ်သ့ၣ်တဖၣ်စ့ၢ်ကီး ပသးကွံအီၤ, ပအီၣ်လံန့ၣ် ပအဲၣ်ဒိးအီၣ်ဒံးဟးခီလံ လီၢ်ခံဒံး လီၢ်ခံဒံး, ပမ့ၢ်ထံၣ်လီၤပသးခဲခါန့ၣ် ပကအီၣ်ဒံးတၢ်အီၣ်ဝဲအံၤဒံး, ဒီးအိၣ်ဒၣ်လၢတၢ်သးကွံဟီၣ်ခိၣ်လီၤ. အဝဲအံၤန့ၣ် သးသမူ နီၢ်သး ဒီးပနီၢ်ခိသၢမံၤန့ၣ် တချုးလၢကစၢ်ယွၤကိးဒံးပှၤအခါန့ၣ် တၢ်ခံအစိကမီၤကိးကးပှၤဒီး ပလဲၤပိာ်ဘၣ်အခံအဃိဒီး ပမ့ၢ်တၢ်ဒ်န့ၣ်အဃိဒီး လ့ၤတက့ၤ ပတစီဝဲဆှံဝဲလၢၤဘၣ်. လ့တက့ၤ ပတမ့ၢ်က့ၤတၢ်တမံၤဃီဒီးယွၤလၢၤဘၣ်. ဒီးလ့တက့ၤပအိၣ်လၢယွၤအခီၣ်ထံးတသ့လၢၤဘၣ်. အဃိဒီး ကစၢ်ယွၤန့ၣ်အဲၣ်ပှၤအဃိဒီးဟဲကိးက့ၤပှၤ ဘၣ်ဆၣ်ပှၤကညီန့ၣ် အိၣ်ဝဲဒၣ်လၢတၢ်ခံးအကျါနာ်က့ တသ့ၣ်ညါလီၤအသးဘၣ်. တသ့ၣ်ညါလီၤအသးအဃိန့ၣ် ဆိကမိၣ်လီၤဒၣ်အသးလၢ သးမ့ၢ်ဒ်တၢ်တမံၤလီၤ. သးမ့ၢ်ဒ်တၢ်တမံၤလီၤ. မၤဒ်အဂံၢ်အဘါအိၣ်အသိး, မၤဒ်အတၢ်ကူၣ်တၢ်ဆးအိၣ်အသိး, မၤဒ်အကျဲဖျိထီၣ်အသိးဒုး မၤဝဲလီၤ, မၤဝဲလီၤ, မၤဝဲလီၤ. ဘၣ်ဆၣ်သနာ်က့ဒီး လၢခံန့ၣ် ကတုၤဆူတၢ်ဟးဂီၤကိးဂၤဒဲးန့ၣ် ကစၢ်ယွၤလၢအတ့လီၤအီၤန့ၣ် အသးတအိၣ်လၢအကတုၤဆူတၢ်ဟးဂီၤဘၣ်. ကစၢ်ယွၤတ့လီၤအီၤအဃိဒီး ကစၢ်ယွၤအဲၣ်အီၤလီၤ. ဝဲအံၤန့ၣ် ကစၢ်ယွၤအဲၣ်ပှၤန့ၣ် ပပျဲအီၤ, ပသးခု. ဘၣ်ဆၣ်သနာ်က့ဒီး ပှၤအဂၤတဂၤလၢကစၢ်ယွၤတ့လီၤအီၤန့ၣ် ပတအဲၣ်ဒိးမၢကစၢ်ယွၤအဲၣ်အီၤလၢၤဘၣ်, ပအဲၣ်ဒိးမၢကစၢ်ယွၤမၤသံကွံာ်အီၤ, တ့လီၤကွံာ်အီၤဆူလရာ်ချ့ချ့, တၢ်မၤပတတ့လီၤအီၤန့ၣ်လီၤ. ဘၣ်ဆၣ်သနာ်က့ဒီး ကစၢ်ယွၤန့ၣ် ဒ်အအဲၣ်ပဝဲသ့ၣ်အသိး အဲၣ်အဝဲသ့ၣ်စ့ၢ်ကီးလီၤ. ပဝဲစ့ၢ်ကီး ပသးခုဒိၣ်မးလၢကစၢ်ယွၤကတဲာ်ကတီၤန့ၢ်ပှၤ, ပလီၤစၢၤလီၤသွဲၣ်ဘၣ်လၢပှၤလၢအသ့ၣ်ညါတၢ်အုၣ်က့ၤခီၣ်က့ၤအကစၢ်အဃိဒီး ပသးခုဝဲအံၤမ့ၢ်တၢ်သးခုအဒိၣ်ကတၢၢ်လီၤ. ပမ့ၢ်က့ၤဆိကမိၣ်ဘၣ်, ပမ့ၢ်တလီၤစၢၤလီၤသွဲၣ်ဘၣ်ဖိလၢ ပှၤလၢအသ့ၣ်ညါတၢ်အုၣ်က့ၤခီၣ်က့ၤအကစၢ်စ့ၢ်ကီး အဝဲမ့ၢ်ပကမၤအီၤဒ်လဲၣ်နီၤ. ပှၤမ့ၢ်ဟဲတဲဘၣ်ဖုပှၤတၢ်သးခုကစီၣ်က့ၤမ့ၢ် ပကမ့ၢ်ပှၤဒ်လဲၣ်တကလုာ်လၢ ထီဒါက့ၤအဝဲသ့ၣ်လဲၣ်နီၤ. ဖဲပလဲၤတဲတၢ်သးခုကစီၣ်ဆူပှၤတဂၤဘၣ်တဂၤအအိၣ်န့ၣ် တၢ်ထီဒါအိၣ်ဝဲဒၣ် တဂၤတမျိုးလီၤ, တဂၤတမျိုးလီၤ. တနီၤနီၤန့ၣ် အါနာ်ဝဲအဃိဒီးတူၢ်လိာ်ဝဲလီၤ. နက့ၤပူၤဝဲတဲဝဲမျိုးမျိုးလီၤ. တနီၤနီၤဒီး အဲၣ်ဘၣ်နၤအဃိဒီး လူမှုရေးရ တူၢ်လိာ်ဝဲလီၤ. နက့ၤပူၤဒီးတဲနၤမျိုးမျိုးလီၤ. တနီၤနီၤဒ်တဲနၤလိၤကတိၤလီၤ. မ့မ့ၢ်တၢ်ဂ့ၢ်ဝဲတဘၣ်ဟဲတဂ့ၤနီၤ, မ့မ့ၢ်တၢ်ဂ့ၢ်အဂၤဒ်ဟဲ အမျိုးမျိုးလီၤမး. ပှၤလၢအမၤသ့ၣ်ညါဝဲလီၤ. အဃိဒီးပဝဲသ့ၣ်စ့ၢ်ကီး ပစံးတၢ်လၢပမ့မ့ၢ်ပှၤတဂၤလၢအတလီၤစၢၤလီၤသွဲၣ်လၢပသ့ၣ်ညါတၢ်အုၣ်က့ၤခီၣ်က့ၤကစၢ်. အခဲအံၤ မၤတကိးယဟဲလၢပဟံၣ်ဒီး မ့ၢ်တဲပှၤ ကတဲဘၣ်နၤ ပှၤအဲၣ်နၤအိၣ် ပှၤတ့လီၤနၤအိၣ် ပှၤအုၣ်က့ၤခီၣ်က့ၤနၤအိၣ် မ့ၢ်ယကတဲဆၢက့ၤဒ်လဲၣ် ပဆိကမိၣ်ဘၣ်, မ့ၢ်ပဆိကမိၣ်ဘူးဘၣ်မးနီၤ, လၢပမ့ၢ်အိၣ်ပှၤရှုဒီးန့ၣ်နီၤ. ပှၤဒ်သိးပဝဲဒၣ်တညီဘၣ်, တမ့ၢ်လၢပကတူၢ်လိာ်ဘၣ်နီၤ, တမ့ၢ်လၢပကတူၢ်လိာ်ဘၣ်နီၤ. ဘၣ်ဆၣ်သနာ်က့ဒီး တနံၤညါအံၤ ကစၢ်ယွၤန့ၣ် အဲၣ်ပှၤ, အဲၣ်ပှၤကိးဂၤဒဲးအဃိဒီး ဟဲလီၤဒီးကိးက့ၤပှၤ, ဟဲလီၤဒီးကိးက့ၤပှၤ ဒ်သိး တၢ်လၢယွၤန့ၣ်စီဝဲဆှံဝဲအဃိဒီး ဒ်သိးပကမ့ၢ်တၢ်တမံၤဃီဒီးအဝဲအဂီၢ်န့ၣ် အဝဲကမၤဝဲဒၣ်အဂီၢ် ဟဲကိးက့ၤပှၤ. အဃိဒီး ပအၢၣ်လီၤတူၢ်လိာ်အတၢ်ကိးဝံၤဒီး ပတၢ်အိၣ်မူန့ၣ် တဝံၤဖဲန့ၣ်ဘၣ်. အဝဲန့ၣ်ပကဘၣ်သ့ၣ်ညါလီၤ. မ့ၢ်လၢပစီဆှံဝဲဒၣ်လၢပကစၢ်ဒၣ်ပဝဲတသ့အဃိန့ၣ် ကစၢ်န့ၣ် တသးအိၣ်ပတုာ်ဆူတၢ်ဟးဂီၤအဃိဒီး ဟဲကိးက့ၤပှၤဒ်သိး ကမၤစီဆှံက့ၤပှၤဒ်တၢ်ဘၣ်ဝဲအသး. အဝဲအံၤန့ၣ် မ့ၢ်တၢ်တခါလၢပကဘၣ်ဆိကမိၣ်အီၤ, အလီၢ်လၢပကဘၣ်ဖးကစၢ်ယွၤကလုၢ်ကထါအတၢ်မ့ၢ်တၢ်. အဃိဒီးလၢတၢ်န့ၣ်အဃိန့ၣ် အဝဲတ့လီၤဝဲဒၣ်ပှၤလီၤ. ကစၢ်ယွၤန့ၣ်တ့လီၤပှၤလၢတၢ်ဂ့ၢ်ဝဲအံၤအဃိလီၤ. တၢ်ဂ့ၢ်အဂၤတအိၣ်ဘၣ်. တ့လီၤဝဲဒၣ်ပှၤလၢ ပကမ့ၢ်ပှၤသ့ၣ်တဖၣ်လၢ အကဲထီၣ်တၢ်တမံၤဃီဒီးအီၤ လဲၤတၢ်ဒီးအီၤ အိၣ်ဒီးအီၤအဂီၢ်လီၤ. အဃိဒီးအဝဲသးအိၣ်ပှၤအဃိဒီးဟဲကိးက့ၤပှၤ ဘၣ်ဆၣ်ဒီးတနံၤညါအံၤ ပထံၣ်ဘၣ်လၢ ပှၤတသးအိၣ်ပိာ်အခံဘၣ်မးနီၤ, ပှၤတသးအိၣ်ပိာ်အခံဘၣ်. ပှၤသးအိၣ်ပိာ်ဒံးဒၣ်ဟီၣ်ခိၣ်အခံလီၤ. ဒ်လဲၣ်ဒ်လဲၣ် ပှၤသးအိၣ်ပိာ်ဒံးဒၣ်ဟီၣ်ခိၣ်အခံလီၤ. တနီၤနီၤဒၣ်လဲာ်ပထံၣ်ဘၣ်လၢ အၢၣ်လီၤတူၢ်လိာ်စူၢ်က့ၤနာ်က့ၤတၢ်ဝံၤနာ်က့ ပထံၣ်လၢပိာ်ဒံးဒၣ်ဟီၣ်ခိၣ်အခံလီၤမးနီၤ. အဃိဒီးတနံၤညါအံၤအလီၢ်လၢတၢ်တခါလၢပကဘၣ်ဆိကမိၣ်အီၤနီၤ. အဃိဒီးတနံၤညါအံၤ ကစၢ်ယွၤအတၢ်ကိးက့ၤအဝဲအံၤန့ၣ် ပှၤဒ်လဲၣ်သ့ၣ်တဖၣ် ကမၤန့ၢ်ဝဲလီၤတံၢ်လီၤဆဲးလဲၣ်န့ၣ် တၢ်လၢပကဘၣ်သ့ၣ်ညါန့ၣ် ကဘၣ်မ့ၢ်ဒၣ်ဝဲဒၣ် ပှၤလၢ ပသ့ၣ်ညါလီၤက့ၤပသးနီၢ်နီၢ်လၢ အခဲအံၤန့ၣ် ယလဲၤတၢ်လၢကျဲအခံး, ကျဲအဝဲအံၤန့ၣ် ယထူၣ်ဖျဲးအီၤတသ့ဘၣ်. ဒီးကျဲအဝဲအံၤန့ၣ် ယကတုၤဆူတၢ်သံအထူအယိာ် ဒီးတၢ်ဟးဂီၤအထူအယိာ်, ဒီးမ့တမ့ၢ်လၢပှၤဟဲအုၣ်က့ၤခီၣ်က့ၤယၤန့ၣ် ယထူၣ်ဖျဲးတသ့ဘၣ်. ဒီးယဲစ့ၢ်ကီး စးထီၣ်လၢဆၢကတီၢ်နၣ်ရံၣ်ခဲအံၤန့ၣ် ကျဲဝဲအံၤန့ၣ် ယတအဲၣ်ဒိးပိာ်အီၤလ့ၤတက့ၢ်ဘၣ်. ယမုၢ်လၢ် မတၤတဂၤလၢဟဲအုၣ်က့ၤခီၣ်က့ၤယၤန့ၣ်လဲၣ်. မ့ၢ်ပှၤလၢအဟဲက့ၤအုၣ်က့ၤခီၣ်က့ၤယၤန့ၣ် မ့ၢ်အိၣ်တဂၤန့ၣ် ယကပိာ်အခံအခဲအံၤတဘျီဃီလီၤ. ပှၤဒ်သိးအံၤမးကမၤန့ၢ်တၢ်ဝဲအံၤလီၤ. တၢ်ဝဲအံၤပကဘၣ်ဆိကမိၣ်, တၢ်ဝဲအံၤပကဘၣ်ဆိကမိၣ်အီၤလီၤတံၢ်လီၤဆဲး. အဃိဒီးတနံၤညါအံၤ ကစၢ်ယွၤကိးက့ၤပှၤန့ၣ် မ့ၢ်ပလဲၤတုၤလၢအလီၢ်ထဲလဲၣ်ထဲလဲၣ်လံလဲၣ်န့ၣ် အလီၢ်လၢပကဘၣ်ဆိကမိၣ်ဘၣ်လီၤ. အဃိဒီး တနံၤညါအံၤန့ၣ် ပထံၣ်ဘၣ်တၢ်သ့ၣ်တဖၣ်အီၤန့ၣ် ပကနာ်ဘၣ်ဆၣ်ကစၢ်ယ့ၣ်ၡူးခရံာ်, ပှၤဟဲတဲပှၤန့ၣ် ပမ့ၢ်နာ်ကစၢ်ယ့ၣ်ၡူးခရံာ်န့ၣ် ပကတုၤဆူတၢ်အုၣ်က့ၤခီၣ်က့ၤလီၤ. အဃိဒီး ပကနာ်ဘၣ်စၢၤကစၢ်ယ့ၣ်ၡူးခရံာ်, ဒ်လဲၣ်ဒ်လဲၣ် ပကနာ်ဃာ်ဘၣ်စၢၤ, ပကဒိးစူၢ်ဒိးဘျၢဘၣ်စၢၤပသးထံ, ဘၣ်ဆၣ်သနာ်က့ဒီး ပကအိၣ်မူဒၣ်ဒ်တၢ်ဘၣ်ပသးလီၤ. ဒ်န့ၣ်စ့ၢ်မ့ၢ်န့ၣ် ဆိကမိၣ်ဘၣ်တၢ်ကမၤသးဒ်လဲၣ်. ပတၢ်အိၣ်မူန့ၣ် ပတုၤဆူလရာ်လၢတၢ်မနုၤအဃိလဲၣ်, လၢတၢ်ဒဲးဘးအဃိ, တၢ်ဒဲးဘးလၢပအိၣ်လၢပမိၢ်အပၢလံၤလံၤအဃိ, တမ့ၢ်လၢပဒိၣ်ထီၣ်မး ပမၤကမၣ်တၢ်အဃိ ပတုၤဆူလရာ်, လၢပမိၢ်ဟၢဖၢပူၤလံၤလံၤ ပအိၣ်ဒီးတၢ်ဒဲးဘးအဃိ ပတုၤဆူလရာ် ဒီးခီဖျိလၢတၢ်ဒဲးဘးဝဲန့ၣ်အဃိဒီး ပတၢ်အိၣ်မူန့ၣ် ပမူအခါတၢ်မၤသးဒီးပှၤဒ်လဲၣ်. စီၤပီလူးတဲဝဲဒၣ် တၢ်ဂ့ၤလၢပဆၢမၤ မၤအီၤတန့ၢ်ဘၣ်. တၢ်အၢလၢပတဆၢမၤဒီး ပမၤဘၣ်အီၤလီၤ. အဝဲအံၤန့ၣ်မ့ၢ်ဝဲဒၣ်လၢတၢ်ဒဲးဘးလၢယပူၤအဃိလီၤ. ဒီးကစၢ်ယ့ၣ်ၡူးခရံာ်ဟဲလီၤလၢဟီၣ်ခိၣ်ဒီး ဟဲမၤတၢ်မနုၤလဲၣ်. ဟဲဟံးက့ၤဝဲဒၣ်တၢ်ဒဲးဘးဝဲန့ၣ်လီၤန့ၣ်. အဃိဒီးပမ့မ့ၢ်ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် ပမ့ၢ်ပှၤလၢအဟ့ၣ်ကစၢ်ယ့ၣ်ၡူးခရံာ်တၢ်ဒဲးဘးဝဲန့ၣ်လံမး တအိၣ်လၢပလိၤလၢၤဘၣ်မး, တအိၣ်လၢပလိၤလၢၤဘၣ်မး. အဃိဒီး ပကဲထီၣ်ပှၤမၤတၢ်ဒဲးဘး တသ့လၢၤဘၣ်, ပတမ့ၢ်စ့ၢ်ကီး ပှၤမၤတၢ်ဒဲးဘးဖိလၢၤဘၣ်မး. ဘၣ်မနုၤအဃိပှၤတသိၣ်တသီတၢ်ဒ်အံၤလဲၣ်. ဘၣ်မနုၤအဃိတၢ်သိၣ်တၢ်သီဒ်အံၤသ့ၣ်တဖၣ် တအိၣ်ထီၣ်လၢပပူၤလဲၣ်. အလီၢ်လၢပကဘၣ်ဆိကမိၣ် မ့ၢ်စ့ၢ်န့ၣ် ကစၢ်ခရံာ်န့ၣ် ဟဲလီၤဒီး အိၣ်လီၤ ဟဲမၤဒၣ်အတၢ်မၤလၢအအဲၣ်ဒိးမၤဝဲဝံၤဒီး တဲဒၣ်ပှၤဒ်သိးပှၤလၢပစိၤ တမ့ၢ်ဒ်န့ၣ်ဘၣ်. လၢပတုၤဆူတၢ်ဟးဂီၤန့ၣ် မ့ၢ်ဒၣ်လၢတၢ်ဒဲးဘးလၢပပူၤ, ဒီးကစၢ်ခရံာ်ဟဲလီၤန့ၣ် ဟဲဟံးကွံာ်ဝဲဒၣ်တၢ်ဒဲးဘးလၢပပူၤ, ဒီးပမ့ၢ်နာ်အီၤန့ၣ် ပတၢ်ဒဲးဘးန့ၣ်တအိၣ်လၢပလိၤလၢၤဘၣ်. ပမ့ၢ်တနာ်ဒ်ကအိၣ်လၢပလိၤဒီး ပကဘၣ်ဆဲးတူၢ်, တူၢ်ဝဲဒ်ဝံၤလံ, ဘၣ်ဆၣ်ပမ့ၢ်နာ်န့ၣ်တအိၣ်လၢပလိၤလၢၤဘၣ်. အဃိဒီးပတမ့ၢ်စ့ၢ်ကီးပှၤတၢ်ဒဲးဘးဖိလၢၤဘၣ်. ဒီးပတမ့ၢ်စ့ၢ်ကီးပှၤလၢအမၤတၢ်ဒဲးဘးသ့လၢၤဘၣ်. ပတမ့ၢ်စ့ၢ်ကီးပှၤလၢအကြၢးမၤတၢ်ဒဲးဘးစ့ၢ်ကီးလၢၤဘၣ်န့ၣ် မ့ၢ်တၢ်တခါလၢပကဘၣ်ဆိကမိၣ်အီၤလီၤတံၢ်လီၤဆဲး. မ့ၢ်ပဆိကမိၣ်အီၤဒ်န့ၣ်ကစီဒီဧါ. အဃိဒီး 1 သ့းစၤလနံန့ၣ် ဒုးသ့ၣ်နီၣ် လၢ 1 သ့းစၤလနံန့ၣ် အဲၣ်ဒိးပာ်ဖျါဒၣ်ကစၢ်ခရံာ်အတၢ်ဟဲခံဘျီတဘျီဒီး ပကဘၣ် ကတဲာ်ကတီၤဃာ်ပသးလၢ တၢ်ဃူတၢ်ဖိးအကစၢ်န့ၣ် ကမၤစီဆှံကွံာ်ပှၤနီၢ်ခိနီၢ်သး သးသမူသၢမံၤလၢာ်. အဝဲအံၤန့ၣ်မ့ၢ်တၢ်တခါလၢဒုးပလီၢ်ပှၤကိးဆၢဒဲးလီၤ. အိၣ်ဒၣ်အဆၢဖိ 45 ဆၢဖိန့ၣ် ဒုးပလီၢ်ပှၤဘၣ်ဃးဒီးတၢ်ဂ့ၢ်ဝဲအံၤလီၤ. အဃိဒီးတနံၤညါအံၤ ဒ်သိးလၢပကစူၢ်က့ၤနာ်က့ၤဘၣ်စၢၤခရံာ်လီၤ. ဒီးပကအိၣ်မူဒ်တၢ်ဘၣ်ပသးလီၤသ့ၣ်တဖၣ်န့ၣ် အလီၢ်လၢပကဘၣ်ဆိကမိၣ်လီၤ. အဃိဒီးလၢခံမး, လၢခံမးယကဘှီက့ၤယသး, လၢခံမးယကဘှီက့ၤယသး, အခဲအံၤဒ် ယကအိၣ်မူဘၣ်စၢၤဒ်အံၤလီၤ. တဘၣ်ဟဲတဲယၤတဂ့ၤ, တဘၣ်ဟဲတဲယၤတၢ်နီတမံၤဒံး. အခဲအံၤယကအိၣ်မူဘၣ်စၢၤဒ်ယသးလီၤ. ခဲကလၢခံမး ယသးမ့ၢ်ပှၢ်တဆဲးမး ယကဘှီက့ၤယသး, ဒ်န့ၣ်အိၣ်စ့ၢ်ကီး, ဒ်န့ၣ်စ့ၢ်ကီးအိၣ်နီၤ. အိၣ် တၢ်ဘါကိးမံၤဒဲးန့ၣ်ဂ့ၤလီၤ. အဃိဒီးကစၢ်ခရံာ်နာ်က့ ယကစူၢ်က့ၤနာ်က့ၤလီၤ. တၢ်အဂၤလၢယကစူၢ်က့ၤနာ်က့ၤလီၤ. တခါခါဒ်ဒီး မုၢ်တနံၤကူၣ်က့ၤခီၣ်က့ၤအီၤယၤသုဧါ, ဒ်န့ၣ်စ့ၢ်မ့ၢ်သ့ၣ်တဖၣ်န့ၣ် ပကမၤဒ်လဲၣ် တနံၤညါအံၤနီၤ. အဃိတနံၤညါအံၤ ပမၤတၢ်သးခုကစီၣ်န့ၣ် ပမၤက့ၤ ယိယိတန့ၢ်လၢၤဘၣ်. ပကဘၣ်သူက့ၤတၢ်အါကံဒီး ပကဘၣ်ဟ့ၣ်ဆၢဟ့ၣ်ကတီၤဒီး ကတိၤက့ၤတၢ်လီၤတံၢ်လီၤဆဲးလီၤ. ပကဘၣ်တဲဘၣ်အီၤတၢ်လီၤတံၢ်လီၤဆဲးလီၤ. နသးသမူ နတမၤန့ၢ်ခရံာ်န့ၣ် မၤသးဒ်အံၤ, နသးနတမၤန့ၢ်ခရံာ်န့ၣ် မၤသးဒ်အံၤ, နနီၢ်ခိနတမၤန့ၢ်ခရံာ်န့ၣ် မၤသးဒ်အံၤ. အခဲအံၤပဟဲတဲဘၣ်နၤ တၢ်သးခုကစီၣ်န့ၣ် တမ့ၢ်လံာ်မဲာ်ဖျၢၣ်တကျိၤဘၣ်. မ့ၢ်ဝဲဒၣ်ယွၤလၢအကမၤစီဆှံတၢ်တဂၤ ဟဲဒိတကျီၢ်နသးအပဲတြီ, နမ့ၢ်အိးထီၣ်န့ၣ် ကလဲၤနုာ်လၢနပူၤဒီးအဝဲန့ၣ် နသးသမူန့ၣ်ကမၤစီဆှံက့ၤနၤ, နသးန့ၣ်ကမၤကဟ့ၣ်က့ၤနၤသးအသီ, နနီၢ်ခိန့ၣ်ကဒုးကဲထီၣ်ဝဲယွၤတၢ်လုၢ်ဟံၣ်. အဃိဒီးတနံၤညါအံၤ ပဝဲစ့ၢ်ကီး ပကဘၣ်ဆိကမိၣ်လီၤပသးလၢ မ့ၢ်ဒၣ်ယနၢ်ဟူတၢ်သးခုကစီၣ်ဧါ, ယမၤန့ၢ်တၢ်သးခုကစီၣ်ဧါ. ပနၢ်ဟူတၢ်သးခုကစီၣ်ဒီး ပမၤန့ၢ်သးခုကစီၣ်တဒ်သိးစ့ၢ်ကီးဘၣ်နီၤ. ပမ့ၢ်နၢ်ဟူလီၤန့ၣ်ဝဲဒၣ်ပနၢ်ဟူလီၤ. ပမၤန့ၢ်န့ၣ်တဒ်သိးဘၣ်. တၢ်လၢပမၤန့ၢ် တၢ်သးခုကစီၣ်မ့ၢ်အိၣ်လၢပပူၤန့ၣ် ပဘၣ်သ့ၣ်ညါလီၤပသးလၢ ပနီၢ်သးန့ၣ် ဘျးစဲလီၤက့ၤတၢ်ဒီးယွၤ ဒီးပသးန့ၣ်ကစၢ်ဟ့ၣ်က့ၤပှၤသးအသီလၢတၢ်တအိၣ်မၤလၢတၢ်ဒဲးဘးလၢၤဘၣ်, တၢ်တအိၣ်မၤလၢၤဘၣ်, ဒီးပနီၢ်ခိစ့ၢ်ကီး ပတအဲၣ်ဒိးသးကွံထဲဟီၣ်ခိၣ်လၢၤဘၣ်. တၢ်သ့ၣ်တဖၣ်အံၤ အလီၢ်အိၣ်ဒိၣ်မးလၢတနံၤညါအံၤ ပကြၢးဆိကမိၣ်လ့ၤတံၢ်လ့ၤတီၤနီၤ. အဃိဒီးပမ့ၢ်မၤတၢ်ပသးဒ်န့ၣ်န့ၣ်, ပမ့ၢ်မၤတၢ်ပသးဒ်သိး ပကစူၢ်က့ၤနာ်က့ၤဆိဘၣ်ဆၢကစၢ်ယ့ၣ်ၡူးခရံာ်လီၤ. မုၢ်တနံၤဒီး မ့ၢ်အုၣ်က့ၤခီၣ်က့ၤပှၤဘူၣ်ထီၣ်မးဒီး ပကဘှီဘၣ်က့ၤပသးလီၤန့ၣ်, ဖဲမုၢ်ကအဆၢဖိ 8 န့ၣ် အဝဲတဲဝဲဒၣ်တၢ်ကတိၤန့ၣ် လီၤပျံၤနီၤ. မၤသးဒ်န့ၣ်ဒီး, ပှၤလၢအတပာ်လုၢ်ပာ်ကဲဘၣ်တၢ်ဘၣ်, တမ့ၢ်ဘၣ်အတပာ်လုၢ်ပာ်ကဲဘၣ်ပှၤကညီဘၣ်, မ့ၢ်ယွၤလၢအဟ့ၣ်လီၤစ့ၢ်ကီးပှၤလၢသးစီဆှံဝဲအံၤလီၤ. အဝဲအံၤလီၤပျံၤဒိၣ်မး. ကစၢ်ယွၤကိးက့ၤပှၤဝံၤဘီန့ၣ်, မၢဝဲဒၣ်ပအၢၣ်လီၤတူၢ်လိာ်သးစီဆှံလၢကမၤစီဆှံက့ၤပဝဲသ့ၣ် နီၢ်ခိနီၢ်သးသးသမူသၢမံၤန့ၣ် 1 သ့းစၤလနံ 5:23 န့ၣ် တဲဝဲဒ်န့ၣ်လီၤ. မ်တၢ်ဃူတၢ်ဖိးအကစၢ်န့ၣ် မၤစီဆှံက့ၤသု နီၢ်ခိနီၢ်သးသးသမူသၢမံၤလၢာ်, ဒီးခီၣ်ဃာ်ကစၢ်ခရံာ်အတၢ်ဟဲခံဘျီတဘျီအခိၣ်, အဝဲသိၣ်လိပှၤဒ်န့ၣ်မ့ၢ်နီၤ. အဃိဒီး 1 သ့းစၤလနံ အဆၢဒိၣ် 4 အဆၢဖိ 8 န့ၣ် တဲဝဲဒၣ်လၢ ကစၢ်ယွၤကိးက့ၤပှၤန့ၣ် တမ့ၢ်လၢတၢ်အဲၣ်တလ့ၢ်အဲၣ်တဘီဘၣ်, မ့ၢ်လၢကမၤစီဆှံက့ၤပှၤ. ပဝဲသ့ၣ်အီၤန့ၣ် ကိးက့ၤပှၤအဃိဒီးပဟဲက့ၤဒီး ကမၤစီဆှံပှၤအီၤ ပမ့ၢ်တတူၢ်လိာ်ဘၣ်ဖုအီၤန့ၣ် ပမ့ၢ်ပှၤလၢအတပာ်ကဲဝဲဒၣ်, တမ့ၢ်ထဲပှၤလၢအလဲၤတဲတၢ်သးခုကစီၣ်ဘၣ်နီၤ, မ့ၢ်ဝဲဒၣ်လၢပှၤလၢအတပာ်ကဲဝဲဒၣ်ယွၤ, ဒီးယွၤသးစီဆှံနီၢ်နီၢ်လီၤ. အဃိဒီးပကကဲထီၣ်ပှၤတပာ်ကဲယွၤ, ပတကဲထီၣ်ပှၤတပာ်ကဲယွၤအသးစီဆှံ, ခီဖျိလၢပမၤတၢ်မနုၤအဃိလဲၣ်, ခီဖျိလၢပစူၢ်က့ၤနာ်က့ၤခရံာ်ဝံၤဒီး ပတမၢယွၤမၤစီဆှံပှၤဘၣ်အဃိန့ၣ်လီၤ. အဃိဒီးတနံၤညါအံၤ တၢ်ကါဒိၣ်ဒိၣ်မးလၢ ပစူၢ်က့ၤနာ်က့ၤဝံၤဒီးတဝံၤဖဲအံၤဘၣ်. ကစၢ်ယွၤကိးက့ၤပှၤလၢ ကမၤစီဆှံပှၤလၢတၢ်စီဆှံအကျဲအပူၤအဃိဒီး မ့ၢ်တၢ်တခါလၢတနံၤညါအံၤ ပကဘၣ်ဆိကမိၣ်, တၢ်ဆၢကတီၢ်သ့ၣ်တဖၣ်န့ၣ် တအါလၢပဂီၢ်လၢၤဘၣ်. ပဟးထိၣ်လီၤဒွးလီၤပသးလၢအနံၣ်တဂၤယၤတဂၤတသ့လၢၤဘၣ်. အဝဲလဲၤလၢထံကီၢ်အဝဲန့ၣ်အဃိယအဲၣ်ဒိးလဲၤ, အဝဲမၤတၢ်ဒ်အဃိယအဲၣ်ဒိးမၤ, အဝဲထီၣ်ကၠိဒ်အဃိယအဲၣ်ဒိးထီၣ်ကၠိ, ကစၢ်ယွၤမ့ၢ်ဟ့ၣ်အခွဲးန့ၣ် ပကမၤန့ၢ်လီၤ. တလိၣ်လၢပဂုာ်ကျဲးစၢးထဲအံၤထဲန့ၣ်ဘၣ်. တၢ်လၢပကဘၣ်ထဲးဂံၢ်ထဲးဘါဒီးဂုာ်ကျဲးစၢးန့ၣ် ကစၢ်ယွၤကိးက့ၤယၤလၢယကမ့ၢ်ပှၤစီဆှံတၢ်တမံၤကီဒီးအီၤန့ၣ် ယကဘၣ်ပိာ်အကျဲဝဲအံၤ မ့ၢ်တၢ်တခါလၢပကဘၣ်ပာ်သူၣ်ပာ်သးဒီး ထဲးဂံၢ်ထဲးဘါအီၤအဒိၣ်ကတၢၢ်လီၤ. တၢ်အဂၤန့ၣ် ကစၢ်ယွၤမ့ၢ်ဘၣ်အသးလၢနကဘၣ်လဲၤထီၣ်ကၠိဖဲလဲၣ်န့ၣ် ကဆှၢနၤလီၤ. ကကျဲၤန့ၢ်နၤတၢ်ခဲလၢာ်လီၤ. တဘၣ်ကိၢ်တၢ်နီတမံၤဒီး ကစၢ်ယွၤမၤတၢ်တသ့တအိၣ်နီတမံၤဘၣ်. ဘၣ်ဆၣ်သနာ်က့န့ၣ် ထဲတမံၤလၢ အဝဲအသးအိၣ်ဝဲဒၣ်လၢကိးက့ၤနၤဒ်သိးကမၤစီဆှံနၤန့ၣ် မ့ၢ်နတူၢ်လိာ်အတၢ်မၤစီဆှံနၤဝံၤလံဧါ. အအံၤတခါန့ၣ်မ့ၢ်တၢ်အကါဒိၣ်ဒိၣ်မးနီၤ, တၢ်ဆၢကတီၢ်တအါလၢပဂီၢ်လၢၤဘၣ်. အဃိဒီးတနံၤညါအံၤ တၢ်လၢ ကစၢ်အကလုၢ်ကထါတနီၤလၢအတဲဝဲဒၣ်လၢပကဘၣ်ပာ်သူၣ်ပာ်သးဖိန့ၣ် ဒ်သိးအံၤ ယိၤဟၣ်အဆၢဒိၣ် 3 အဆၢဖိ 5 တဲဝဲဒၣ်နီၤ, ယ့ၣ်ၡူးကတိၤဆၢဝဲ, ယစံးဘၣ်တဲဘၣ်နၤ တီတီလိၤလိၤ, ပှၤမ့ၢ်တအိၣ်ဖျဲၣ်ဘၣ်လၢထံဒီးသးန့ၣ်ဘၣ်ဒီး လဲၤနုာ်ဆူမူခိၣ်ဘီမုၢ်တသ့ဘၣ်. သး, ပှၤမ့ၢ်တအိၣ်ဖျဲၣ်ဘၣ်လၢထံဒီးသး မ့တမ့ၢ်လၢသးစီဆှံ မၤစီဆှံနၤန့ၣ် နလဲၤနုာ်လၢမူခိၣ်ဘီမုၢ်တသ့ဘၣ်. အဝဲအံၤန့ၣ် ကစၢ်ယွၤမၤညီနုၢ်ပှၤတၢ်ခဲလၢာ်ဝံၤလံ, ထဲတမံၤပဘၣ်အၢၣ်လီၤတူၢ်လိာ်လီၤ. ဒီးပမ့ၢ်ပှၤလၢမးသဲအဆၢဒိၣ် 7 အဆၢဖိ 23 န့ၣ်တဲဝဲဒၣ် တုၤနုၤတစု ယအုၣ်ယသးလၢအီၤ, ယတသ့ၣ်ညါဘၣ်သုနီတခီၣ်ဘၣ်. ပှၤလၢအမၤတၢ်အၢတၢ်သီသ့ၣ်ဧၢ, ဟးဖးဒီးယၤတက့ၢ်. ဘၣ်မနုၤအဃိ လၢမူခိၣ်ဧါ, အပဲတြီအခီၣ်ထံး ကစၢ်ယ့ၣ်ၡူးခရံာ်ကကတိၤဝဲဒၣ်တၢ်ကတိၤဒ်သိးအံၤသ့ၣ်တဖၣ်လဲၣ်န့ၣ်, ကိးက့ၤပှၤ ဒီးပာ်မူပှၤအခဲအံၤန့ၣ် ပကဘၣ်တူၢ်လိာ်အတၢ်မၤစီဆှံပှၤအဂီၢ်လီၤန့ၣ် မ့ၢ်တၢ်တခါလၢပကဘၣ်သ့ၣ်ညါအီၤ ဒီးပကဘၣ်မူထွဲအီၤသပှၢ်ကတၢၢ်. ဒီးပမ့ၢ်ကွၢ်လၢမးသဲ 25 11 ဒီး 12 န့ၣ်, ဒီးလၢခံက့ၤန့ၣ် ပှၤမုၣ်ကနီၤလၢအအိၣ်လီၤတဲာ်တဖၣ်န့ၣ် ဟဲဒီးစံးဝဲဒၣ်, ကစၢ်ဧၢ ကစၢ်ဧၢ, အိးထီၣ်န့ၢ်ယၤတက့ၢ်. ဘၣ်ဆၣ်ဒီးအဝဲဒၣ်စံးဆၢဝဲဒၣ်, ဒီးစံးဝဲဒၣ်, ယစံးဘၣ်တဲဘၣ်သုတီတီ, ယတသ့ၣ်ညါဘၣ်သုဘၣ်. ယတသ့ၣ်ညါဘၣ်သုဘၣ်. အဃိဒီးတနံၤညါအံၤ ပအိၣ်မူဖှံဖှံညီညီတသ့ဘၣ်, တသ့ဘၣ် တသ့ဘၣ်. အဂ့ၢ်ဒ်အံၤ, ကစၢ်လၢအကိးက့ၤပှၤန့ၣ် ကမၤစီဆှံပှၤ, ဒ်သိးအဝဲစီဆှံအသိး, တၢ်တမံၤဃီန့ၣ် ပကဘၣ်ဃုကျဲဝဲအံၤလီၤ. တနံၤညါအံၤ ပကဘၣ်ဃုကျဲဝဲအံၤလၢကစၢ်ယွၤအဒုးအိၣ်မူပှၤလီၤ. အဃိဒီး ကစၢ်ခရံာ်အနီၢ်ကစၢ်ဒၣ်ဝဲ တဲဃာ်တၢ်လၢကစၢ်ယွၤအိၣ်လၢပဂီၢ်န့ၣ်, ပမ့ၢ်ကွၢ်ဖဲယိၤဟၣ်အဆၢဒိၣ် 17 အဆၢဖိ 21 တုၤလၢ 23 န့ၣ်လီၤ. ယိၤဟၣ်အဆၢဒိၣ် 17 အဆၢဖိ 21 တုၤလၢ 23 န့ၣ် အဝဲတဲဝဲဒၣ်, တၢ်ကတိၤဖိဖဲန့ၣ်ပထံၣ်ဘၣ်ဝဲဒၣ် ဒ်သိးအဝဲသ့ၣ်ခဲလၢာ် ကမ့ၢ်တၢ်တမံၤဃီ, တၢ်တမံၤဃီဖဲန့ၣ်ပာ်တခါလီၤ. ပၢ်ဧၢ, ဒ်နအိၣ်လၢယပူၤ, ဒီးယအိၣ်လၢနပူၤအသိး, ဒ်သိးအဝဲသ့ၣ်ကမ့ၢ်တၢ်တမံၤဃီ, သူဃာ်ဝဲဒၣ်တၢ်ကတိၤတၢ်တမံၤဃီ, ဒ်သိးဟီၣ်ခိၣ်ကစူၢ်က့ၤနာ်က့ၤ လၢနမၢလီၤယၤလီၤ. ဒီးတၢ်လၤကပီၤလၢနဟ့ၣ်ယၤန့ၣ် ယဟ့ၣ်လၢအီၤ, ဒ်သိးအဝဲသ့ၣ်ကမ့ၢ်တၢ်တမံၤဃီ. ဖးကွၢ်လီၤတံၢ်လီၤဆဲးနီၤ, ဒ်ပမ့ၢ်တၢ်တမံၤဃီအသိးန့ၣ်လီၤ. ယအိၣ်လၢအဝဲသ့ၣ်အပူၤ, ဒီးနအိၣ်လၢယပူၤ, ဒ်သိးအဝဲသ့ၣ်ကလၢထီၣ်ပှဲၤထီၣ်လၢတၢ်တမံၤဃီ. ဖဲန့ၣ်ပထံၣ်ဘၣ်ဝဲဒၣ် တၢ်တမံၤဃီပာ်ဝဲဒၣ်ယဲၢ်ဘျီဖိညီ, ဖဲယိၤဟၣ် 17, တၢ်တမံၤဃီတၢ်မနုၤန့ၣ်, ဒ်ယွၤစီဆှံအသိး, ပှၤလၢအဃုထၢဝဲန့ၣ် ကဘၣ်စီဆှံဝဲဒၣ်တမံၤဃီဒ်သိးအဝဲသ့ၣ် တဘၣ်တဲလၢ မ့ၢ်ပဟဲတဲတၢ်မနုၤလဲၣ်, ကစၢ်ယွၤဒီးကစၢ်ယွၤလီၤ, ပှၤကညီဒီးပှၤကညီလီၤတဂ့ၤ. တနံၤညါအံၤ ကစၢ်ယွၤအကလုၢ်ကထါန့ၣ် တမ့ၢ်တၢ်တခါလၢပကဘၣ်ဆိကမိၣ်အီၤလၢပခိၣ်နူာ်ပူၤဒီး မ့ၢ်ဘၣ်ကစီဒီဧါ, တဘၣ်ကစီဒီဧါ, အဝဲအံၤတခါဒုးဘၣ်ယကတူၢ်လိာ်, အအံၤတခါဒုးတဘၣ်ဘၣ် ယတူၢ်လိာ်တသ့ဘၣ်, ပတမ့ၢ်ပှၤဒ်န့ၣ်ဘၣ်. တမ့ၢ်ပတ့လီၤယွၤလၢ ပကဘၣ်ဆိကမိၣ်အကလုၢ်ကထါဘၣ်တဘၣ်ဘၣ်. ယွၤတ့လီၤပှၤအဃိဒီး အကလုၢ်ကထါန့ၣ် တဘၣ်တဲအီၤလၢတသ့ဘၣ်တဂ့ၤ. အကလုၢ်ကထါန့ၣ် မ့ၢ်ဒၣ်ပဂီၢ်လၢပကဘၣ်တူၢ်လိာ်ဒီးနာ်အီၤလီၤန့ၣ် အဝဲအံၤန့ၣ်မ့ၢ်ဝဲဒၣ် ယွၤအကလုၢ်ကထါလၢပဂီၢ်လီၤ. ဖဲအဝဲတဲဂၤဝဲဒၣ် တမံၤဃီ တမံၤဃီ တမံၤဃီယဲၢ်ဘျီညီ, ပတမံၤဃီဒီးပၢ်, ပတမံၤဃီဒီးဖိ, ပတမံၤဃီဒီးကစၢ်, အိၣ်လၢယပူၤ ပအိၣ်လၢပပူၤ ပအိၣ်လၢအပူၤ ပအိၣ်လၢအပူၤ, အဝဲမၤန့ၢ်ပှၤခဲလၢာ်. ဒ်သိးပကစီဆှံတမံၤဃီဒ်န့ၣ်ဝံၤမး ပက့ၤအိၣ်လၢအဟံၣ်ပူၤကသ့, ပကကဲထီၣ်ဟံၣ်ဖိဃီဖိအဂီၢ် မၤန့ၢ်ပှၤဝံၤခဲလၢာ်လံန့ၣ် တနံၤညါအံၤ နသးစူၢ်က့ၤနာ်က့ၤဒိးစူၢ်ဒိးဘျၢဝံၤဝဲ နသးအိၣ်မူဒ်လီၤ ဒ်အံၤဒ်လီၤဧါ. နသးအိၣ်မူဒ်တၢ်ဘၣ်နသးဒ်လီၤဧါ. နသးလဲၤတၢ်က့ၤတၢ်ဒ်အံၤဒ်လီၤဧါ. နကမၤဒ်လဲၣ်. အဃိဒီးတနံၤညါအံၤနီၤ တၢ်တမံၤဃီကပာ်စီဆှံက့ၤဝဲဒၣ်ပှၤအဃိန့ၣ် မ့ၢ်တၢ်တခါလၢပကဘၣ်ဆိကမိၣ်အီၤလီၤတံၢ်လီၤဆဲးနီၤ. ပတမ့ၢ်ပှၤသ့ၣ်တဖၣ်လၢကဘၣ်ဟးဆိကမိၣ်ကစၢ်ယွၤအကလုၢ်ကထါဒ်အံၤဒ်နံၤ, ဒီးပဟးကနၣ်ပှၤဟ့ၣ်တၢ်ကစီၣ်ဒီး ပကဘၣ်ဆၢထၢၣ်ဒ်အံၤဒ်နံၤဘၣ်. လံာ်စီဆှံလၢအအိၣ်ကွဲးအသးလၢပဂီၢ်န့ၣ် မ့ၢ်တၢ်လၢပကဘၣ်နာ်အီၤ, ဘၣ်မနုၤအဃိလဲၣ် ကစၢ်ယွၤတ့လီၤပှၤဒီးကွဲးန့ၢ်ပှၤ. အဝဲမ့ၢ်တဲဝဲဒၣ်လၢ တၢ်မၤစီဆှံက့ၤသုဒ်သိးတၢ်တမံၤဃီဒီး အိၣ်ဒၣ်ပဘၣ်နာ်လီၤ. ပကဘၣ်သးခုပသ့ၣ်ဧါ လၢမၤန့ၢ်ပှၤဒ်အံၤ, မ့တမ့ၢ်လၢကစၢ်မၤန့ၢ်ပှၤန့ၣ် ပသးကလဲၤကဲထီၣ်ဒ်လဲၣ်နီၤ. အဃိဒီးမ့တမ့ၢ်လၢ တၢ်မၤစီဆှံက့ၤနၤဝဲအံၤဘၣ်နၤန့ၣ် တနံၤညါအံၤ နဟဲထီၣ်ဘူၣ်ထီၣ်ဘါထီၣ်တၢ်ဒၣ်လဲာ် တမ့ၢ်လၢနကသ့ၣ်ညါတၢ်နီတမံၤဘၣ်နီၤ. တနံၤညါအံၤက့ၤဆိကမိၣ်လီၤက့ၤပသး, ပကက့ၤဆိကမိၣ်ဝဲက့ၤပသး, မ့ၢ်ပဘါကစၢ်ယွၤ, မ့ၢ်ပဘါအိၣ်ဘှံးနံၤဧါ, မ့ၢ်ပဟဲဘါတၢ်ရဲၣ်တၢ်ကျဲၤဧါ, မ့ၢ်ပဟဲဘါ ပမူပဒါအိၣ်အဃိဒီးပဟဲမၤဝံၤဧါ, မ့တမ့ၢ်ဒီးပဖိပလံၤအမူဒါအိၣ်အဃိဒီးပဟဲကွၢ်, သရၣ်လၢပတထံၣ်ဘူးဝဲအံၤတၢ်ကစီၣ်အဃိဒီးပဟဲဧါန့ၣ် ဆိကမိၣ်လီၤ, မ့ၢ်ပဟဲမၤတၢ်, မ့ၢ်ပဟဲမၤတၢ်, မ့ၢ်ပဟဲဘါယွၤနီၢ်နီၢ်, တၢ်ဟဲဘါယွၤနီၢ်နီၢ်န့ၣ် မ့ၢ်တၢ်ညိကွံာ်တၢ်ဘၣ်ပသးဒီး တၢ်ဝံဒီးပကစၢ်ပထိၣ်ဆူညါလီၤ. အဃိဒီးတၢ်ဝံဒီး တၢ်ညိကွံာ်တၢ်ဘၣ်ပသး မ့ၢ်တအိၣ်န့ၣ် မ့ၢ်တအိၣ်န့ၣ် တမ့ၢ်ဒ်တၢ်ဘူၣ်ထီၣ်ဘါထီၣ်တၢ်နီၢ်နီၢ်ဘၣ်နီၤ. တဘျီဘျီဘူၣ်ထီၣ်ဘါထီၣ်တၢ် ပ ပညိကွံာ်တၢ်ဘၣ်ပသးတန့ၢ်ဘၣ်သ့ၣ်တဖၣ် အိၣ်ဝဲဆၢထၢၣ်အါမးန့ၣ် ပကဘၣ်ပလီၢ်က့ၤပသးတဘျီဃီလီၤ. အဃိဒီးတနံၤညါအံၤ မ့ၢ်တၢ်ဒုးသ့ၣ်နီၣ်လီၤက့ၤပသး တၢ်ဂ့ၢ်ဖးဒိၣ်ဖးဒိၣ်တခါလၢ ယွၤကိးက့ၤပှၤလၢ ကမၤစီဆှံပှၤဒ်သိး တၢ်တမံၤဃီဒီးအဝဲဝံၤဒီး ကက့ၤကိးပှၤလၢတၢ်မူအထူအယိာ်လီၤ. တမ့ၢ်လၢကိးက့ၤပှၤအဃိဒီး ဟ့ နကျဲကမၣ် ဟဲက့ၤ ဟဲက့ၤ, ဟဲက့ၤ ဟဲက့ၤ, နကျဲကမၣ် လဲၤလၢကျဲအံၤတဘိ, နလဲၤကျဲခဲအံၤကမၣ် ဟဲက့ၤ လဲၤလၢအံၤတဘိ, တမ့ၢ်ကစၢ်ယွၤဒ်န့ၣ်ဘၣ်. လၢပလဲၤကျဲအကမၣ်ဝဲအံၤအလီၢ်န့ၣ် လဲၤကိးက့ၤပှၤဒီး ဟဲက့ၤမိၢ်ပှၤဒီး မၤစီမၤဆှံက့ၤပှၤန့ၣ် အလီၢ်လၢပကဘၣ်ပိာ်အခံ. တၢ်ဘူၣ်တၢ်ဘါနီၢ်နီၢ်န့ၣ် မ့ၢ်တၢ်ပိာ်ကစၢ်ခရံာ်အခံ, တၢ်ပိာ်ကစၢ်ခရံာ်အခံန့ၣ် မ့ၢ်တၢ်ညိကွံာ်တၢ်ဘၣ်ပသးဒီး တၢ်ဝံထီၣ်ထူၣ်စုညါကိးနံၤကိးဆၢကတီၢ်, တမ့ၢ်လၢအလၢပှဲၤဘၣ်. ဘၣ်ဆၣ် ပတလၢပှဲၤဘၣ်ဒီး ပကဆဲးအိၣ်ဒံးအီၤဒီး တမ့ၢ်စ့ၢ်ကီးဘၣ်. ပတလၢပှဲၤဘၣ်အဃိန့ၣ် မ့ၢ်မတၤကမၤလၢပှဲၤပှၤအိၣ်ဧါ, မ့ၢ်အိၣ်န့ၣ် ပကဘၣ်ဃုဒီး ပကဘၣ်ပိာ်အခံဒ်သိး ပကလၢထီၣ်ပှဲၤထီၣ်ဒ်အဝဲအတၢ်တိာ်, အဝဲန့ၣ်န့ၣ်မ့ၢ်ဝဲဒၣ်ကစၢ်ယွၤအတၢ်ကိးက့ၤပှၤ, တကိးက့ၤပှၤလၢတၢ်အဲၣ်တလ့ၢ်အဲၣ်တဘီအပူၤဘၣ်, ကိးက့ၤပှၤလၢတၢ်စီဆှံအပူၤလီၤ. မ့ၢ်တၢ်တခါလၢပကဘၣ်ဆိကမိၣ်လီၤတံၢ်လီၤဆဲးန့ၣ် မ့ၢ်ပတၢ်ဒုးသ့ၣ်နီၣ်လီၤက့ၤပသး, ဒီးသးအိၣ်က့ၤဒီး ဆိကမိၣ်က့ၤ က့ၤကွၢ်က့ၤ 1 သ့းစၤလနံ အဆၢဒိၣ် 4 အဆၢဖိ 7, 8 အံၤလီၤတံၢ်လီၤဆဲးဒီး ဃ့ဘါထုကဖၣ်ဒ်သိးယွၤအသးစီဆှံ ကဒုးကပီၤထီၣ်သုမဲာ်, တုၤပတၢ်အိၣ်မူန့ၣ် ပသးအမဲာ်ကပီၤထီၣ်ဘၣ်န့ၣ် ပတအဲၣ်ဒိးဃ့တၢ်လၢကစၢ်ယွၤအအိၣ်တၢ်မနုၤမးလၢၤဘၣ်. ပသးအိၣ်ဒၣ်ထဲ ယွၤဧၢ ပာ်တ့ၢ်ပှၤတဂ့ၤလီၤ. ယွၤဧၢ တဘၣ်ပာ်တ့ၢ်ပှၤတဂ့ၤလီၤ. ဘၣ်ဆၣ်ဖဲပသးအမဲာ်တကပီၤဒံးအခါန့ၣ် ဃ့ဒၣ်ပတၢ်လိၣ်အနံၤဟ့ၣ်ပှၤ, ပတၢ်လိၣ်အအံၤဟ့ၣ်ပှၤ, မၤလၢပှဲၤတၢ်လိၣ်လၢအံၤတၢ်လိၣ်လၢန့ၣ်, ဘၣ်ဆၣ်တုၤနသးအမဲာ်အိးထီၣ်နီၢ်နီၢ်န့ၣ် နတအဲၣ်ဒိးဃ့တၢ်နီတမံၤလၢၤဘၣ်. နအဲၣ်ဒိးဃ့ဒၣ် ပၢ်ဧၢ တၢ်ဘျုးဒိၣ်မး, တဘၣ်လဲၤသဒၣ်ယၤလၢၤတဂ့ၤ, လဲၤပူၤယၤတဂ့ၤ, ယအိၣ်တသ့ဘၣ်န့ၣ် နကဃ့တၢ်ဝဲန့ၣ်သပှၢ်ကတၢၢ်လီၤ. အဃိဒီးမ်ယွၤပှၤမုၣ်ကိးဂၤဒဲး, ယွၤသးစီဆှံကမၤအိးထီၣ်ကပီၤထီၣ်သုမဲာ်လၢမုၢ်ဂီၤနၣ်ရံၣ်ဒီး သုကထံၣ်ကစၢ်ယွၤအကလုၢ်ကထါဒ်ကစၢ်ယွၤအဲၣ်ဒိးမ့ၢ်သုထံၣ်သိးသုကသးခုတက့ၢ်န့ၣ်, မ့ၢ်တၢ်ကစီၣ်ဖုၣ်ကိာ်လၢမုၢ်လၢ်အံၤ, ယွၤကဆိၣ်ဂ့ၤယွၤပှၤဂီၢ်မုၢ်, ဒီးပှၤလၢအနၢ်ဟူတၢ်ကစီၣ်အံၤကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ.